Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ October 22 သီနီၤ, မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ် ယကပာ်ဖျါထီၣ်န့ၢ်ဝဲဒၣ်သုနီၤ ထံလီၢ်ကီၢ်ပူၤတၢ်ကစီၣ်သ့ၣ်တဖၣ်န့ၣ်လီၤနီၤ. ဒီးထံလီၢ်ကီၢ်ပူၤတၢ်ကစီၣ်သ့ၣ်တဖၣ်အကျါန့ၣ်နီၤ ခဲအံၤန့ၣ် ကပာ်ဖျါထီၣ်ဝဲဒၣ်လၢနီၤ တၢ်ကစီၣ်နီၤ လၢအဝဲန့ၣ် KIC တၢ်ကစီၣ်သန့ပာ်ဖျါထီၣ်ဝဲဒၣ်နီၤ, KIC နီၤ တၢ်ကစီၣ်သန့ပာ်ဖျါထီၣ်ဝဲဒၣ်, ဒီးပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် ပယီၤသုးသ့ၣ်တဖၣ်န့ၣ်နီၤ အဲၣ်ဒိး ထၢက့ၤဝဲဒၣ်နီၤ အပှၤသုးဖိလၢအသံသ့ၣ်တဖၣ်အကၠိၣ်နီၤ အဂီၢ်န့ၣ် ဃ့ထီၣ်ဝဲဒၣ်နီၤ, ဝဲန့ၣ်ဃ့ထီၣ်ဝဲဒၣ် ကတိၤသကိးဝဲဒၣ်တၢ်လၢနီၤ သုးက့ဃုနီၤ, သုးက့ဃု အဝဲန့ၣ်ပှၤဘၣ်မူဘၣ်ဒါသ့ၣ်တဖၣ်နီၤ, ဒီးလၢဒူပျၢ်ယၣ်နီၤ ဒူပျၢ်ယၣ်အဝဲန့ၣ် ဝ့ယ့မြို့နယ် ဖဲန့ၣ်န့ၣ်နီၤ အပူၤကွံာ်တနံၤလါ October 20 န့ၣ်နီၤ အဝဲန့ၣ် KNLA ဒၣ်ဝဲ ဒီးတၢ်ဒုးကဲထီၣ်ဝဲဒၣ်လၢပယီၤသုးအဘၢၣ်စၢၤန့ၣ်နီၤ ပယီၤသုးတပၤန့ၣ်နီၤ အပှၤသုးဖိသံအိၣ်တ့ၢ်ဝဲဒၣ်နီၤ, အဃိသတးန့ၣ်နီၤ တဲဝဲဒၣ်လၢနီၤ ပယီၤသုးတပၤန့ၣ်နီၤ ကဘၣ်သ့ၣ်မ့ၢ်နီၤ ကကတိၤသကိးဒၣ်ဒီးကဃ့က့ၤဝဲဒၣ်အကၠိၣ်သ့ၣ်တဖၣ်နီၤ, ဒီးပယီၤသုးသ့ၣ်တဖၣ်ဒၣ်ဟးခီနုာ်ဝဲဒၣ်လၢကညီတၢ်လီၢ်နီၤ KNLA KNU တၢ်ပၢနီၤ ပယီၤသုးခီၣ်ချ့လၢအမ့ၢ်ဝဲဒၣ်နီၤ ခလရ 283 ဒၣ်ဝဲနီၤ လၢဝ့ယ့မြို့နယ် သံပရာချောင်းဖျား ဖဲန့ၣ် ခုံကျေးရွာနီၤ သံပရာချောင်းဖျား ဒီး ခုံကျေးရွာ သဝီအဘၢၣ်စၢၤဖဲန့ၣ်န့ၣ်နီၤ အဝဲန့ၣ် KNLA နီၤ သုးရ့ၣ် 16 နီၤ အဝဲန့ၣ် တပ်ခွဲ 2 မ့ၢ်နီၤ အဝဲန့ၣ် 16 အသုးကျိၤ 16 ဒီးအဝဲန့ၣ်သုးရ့ၣ် 2 ဒၣ်ဝဲနီၤ တၢ်ဒုးကဲထီၣ်ဝဲဒၣ်ခံဘျီနီၤ တၢ်ဒုးကဲထီၣ်ဝဲဒၣ်ခံဘျီ ဒီးတဲဝဲဒၣ်လၢပယီၤသုးတပၤန့ၣ်နီၤ အသံဝဲဒၣ် ပာ်ဃုာ်ဝဲဒၣ်ဒီး တပ်ရင်းမှူး မ့ၢ်နီၤ ပာ်ဃုာ်ဝဲဒၣ်ဒီးအဝဲန့ၣ်အသုးကျိၤခိၣ်မ့ၢ်နီၤ တပ်ရင်းမှူး ဒီးခဲလၢာ်ခဲဆ့ဃုဂၤနီၤ အဝဲန့ၣ်လီၤဝဲဒၣ်နီၤ အဝဲန့ၣ် KNLA တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ ဒီးတဲဒၣ်လၢတၢ်ဒုးတဘျီအံၤန့ၣ်နီၤ ပယီၤသုးတပၤန့ၣ် အပှၤသုးဖိလၢအသံဒၣ်ဝဲအကၠိၣ်န့ၣ် အိၣ်တ့ၢ်ဒံးဝဲဒၣ်တုၤလၢခဲအံၤလီၤနီၤ အဃိသတးန့ၣ်နီၤ ပယီၤသုးဒၣ်ဝဲဘၣ်သ့ၣ်သ့ၣ်န့ၣ် အဝဲသ့ၣ်ကကတိၤသကိးတၢ်ဒီး KNLA သုးက့ဃုနီၤ ပှၤဘၣ်မူဘၣ်ဒါဒီးဘၣ်သ့ၣ်သ့ၣ် ကဟဲထၢက့ၤဝဲဒၣ်နီၤ အကၠိၣ်သ့ၣ်တဖၣ်အံၤနီၤ ဒီး KNLA နီၤ သုးရ့ၣ် 16 ဒၣ်ဝဲနီၤ အဝဲန့ၣ်ပှၤလၢ ဘၣ်မူဘၣ်ဒါတဂၤတဲဝဲဒၣ်နီၤ ပှၤလၢပယီၤတပၤန့ၣ် တဲဝဲဒၣ်လၢနီၤ အကဟဲထၢက့ၤဝဲဒၣ်အကၠိၣ်သ့ၣ်တဖၣ်နီၤ ဘၣ်ဆၣ်ဒီးနီၤ မ့ၢ်ဒုးသ့ၣ်ညါဝဲန့ၣ်နီၤ ဘၣ်သ့ၣ်သ့ၣ်န့ၣ်နီၤ အဝဲသ့ၣ်မ့ၢ်ဟဲထၢဝဲဒၣ်နီၤ ပှၤသုးဖိအကၠိၣ်န့ၣ် တၢ်တခးအီၤဘၣ်နီၤ ဘၣ်ဆၣ်ဒီးနီၤ အမ့ၢ်ဟဲလၢနီၤ အဝဲန့ၣ် အမ့ၢ်ဟဲဝဲဒၣ်လၢတပီၢ်ကျါလၢအံၤလဲအံၤလဲန့ၣ်အီၤဒ်န့ၣ်နီၤ တၢ်ကခးအီၤနီၤ အဃိသတးန့ၣ်နီၤ အဝဲန့ၣ် ဟဲလၢတပီၢ်ကျါဂ့ၤ တဟဲလၢတပီၢ်ကျါဂ့ၤန့ၣ်နီၤ မ့ၢ်အဝဲန့ၣ် မ့မ့ၢ်ပယီၤသုးန့ၣ် နဘၣ်ခးဝဲဒၣ်ခဲလၢာ်ခဲဆ့လီၤနီၤ အနီၢ်ကီၢ်န့ၣ်နီၤ တၢ်ဒုးတၢ်ယၤဒ်ဆၢကတီၢ်န့ၣ်နီၤ တလိၣ်အါနၢ်လိာ်သးဘၣ်နီၤ အါနၢ်လိာ်သးတသ့ဘၣ် ဘၣ်မနုၤဃိလဲၣ်နီၤ မ့ၢ်ဘၣ်လၢပခဲလၢာ်န့ၣ်နီၤ ပှၤကအါနၢ်ပှၤစ့ၢ်ဧါနီၤ မ့ၢ်ဘၣ်လၢပခဲလၢာ်န့ၣ်မ့ၢ်နီၤ ပှၤကဟ့ၣ်ပှၤတၢ်ပျဲစ့ၢ်ဧါ ပှၤကတဲလၢ ဟဲထၢက့ၤနပျဲၢ်နီၤ ပတခးသုဘၣ်ဒ်န့ၣ် ကအိၣ်ဧါတအိၣ်ဘၣ်နီၤ စီၤဘးအူကၠံန့ၣ် ပယီၤသုးမၤသံဝဲဒ်လဲၣ်နီၤ က့ၤတွံၢ်ဝဲဒၣ်နီၤ က့ၤတွံၢ်ဝဲဒၣ် ပာ်ဝဲဒၣ်လၢကါက့ မၢဝဲဒၣ်ပှၤဟဲထူပှဲၤထူပ့ၤနီၤ အဃိသတးန့ၣ် လၢတၢ်ဒုးတၢ်ယၤဒ်ဆၢကတီၢ်န့ၣ်နီၤ ယီၢ်သးလိာ်သးတအိၣ်ဘၣ်နီၤ တလိၣ်ယီၢ်သးလိာ်သးဘၣ်နီၤ ဘၣ်မၤတဲာ်တဲာ်ဆူၣ်ဆူၣ်လီၤနီၤ အဃိသတးန့ၣ် ဒုးသ့ၣ်ညါဂ့ၤ တဒုးသ့ၣ်ညါဂ့ၤန့ၣ်နီၤ ဘၣ်ခးဝဲဒၣ်နီၤ အဝဲန့ၣ် ဘၣ်မနုၤဃိလဲၣ် တၢ်ဒုးတၢ်ယၤန့ၣ် ပကဘၣ်မၤတဲာ်တဲာ်လီၤ ပတမ့ၢ်မၤတဲာ်တဲာ်ဘၣ်န့ၣ်နီၤ တညီဘၣ်နီၤ အဝဲန့ၣ်တခါနီၤ ဒီးဆူညါတခါန့ၣ်နီၤ VOA တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ UN နီၤ အပှၤဘၣ်မူဘၣ်ဒါဒၣ်ဝဲနီၤ ဃ့ထီၣ်ဝဲဒၣ်လၢနီၤ ပယီၤသုးခိၣ်ဒၣ်ဝဲန့ၣ်နီၤ ပကတဲတၢ်လဲၣ် step down နီၤ စံးတၢ်န့ၣ်နီၤ ကစံၣ်လီၤကွံာ်နီၤ ကစံၣ်လီၤကွံာ်လၢအလီၢ်လၤ ဒီးအဝဲန့ၣ် ကဟ့ၣ်က့ၤဝဲဒၣ်တၢ်စိတၢ်ကမီၤဆူ ပဒိၣ်လၢအနၢၤတၢ်မ့ၢ်ဂ့ၤ ဒီးဆူအဝဲန့ၣ်သုးမုၢ်သံဘိန့ၣ် ဒီးကဘၣ်က့ၤဝဲဒၣ်လၢနီၤ တၢ်ပၢတၢ်ပြးအဖီလာ်နီၤ တဘၣ်မ့ၢ်ဝဲဒၣ်သုးမုၢ်သံဘိပၢတၢ်ဘၣ်နီၤ အဃိန့ၣ်နီၤ တၢ်ကစီၣ်လၢအဝဲန့ၣ် VOA တဲဝဲပာ်ဖျါထီၣ်ဝဲဒၣ်နီၤ UN Special Envoy လၢကီၢ်ပယီၤအဂီၢ်ဒၣ်ဝဲန့ၣ်နီၤ တဲဝဲဒၣ်လၢနီၤ ကီၢ်ပယီၤနီၤ သုးမုၢ်အခိၣ်ဒၣ်ဝဲန့ၣ်နီၤ ကဘၣ်ဟ့ၣ်က့ၤဝဲဒၣ်တၢ်စိတၢ်ကမီၤလၢအဟံးန့ၢ်ဆူၣ်ဝဲဒၣ်လၢ လါအ့ဖြ့ၣ် 1 သီဆူ democratically elected government နီၤ ပဒိၣ်လၢဘၣ်တၢ်ဃုထၢထီၣ်လၢ democrat အကျိၤအကွာ်ဒၣ်ဝဲနီၤ ဒီး တဲဝဲဒၣ်မ့ၢ်နီၤ ဘၣ်မနုၤဃိလဲၣ်နီၤ ပတထံၣ်လၢကီၢ်ပယီၤဝဲအံၤန့ၣ် ကဂ့ၤထီၣ်လၢပယီၤသုးအတၢ်ပၢဖီလာ်ဘၣ်နီၤ တမ့ၢ်လၢပယီၤသုးအတၢ်ပၢဖီလာ်န့ၣ် ကီၢ်ပယီၤဝဲအံၤကဂ့ၤထီၣ်ဘၣ် ဒီး ခါဆူညါန့ၣ်နီၤ တၢ်မုာ်တၢ်ခုၣ်ဒၣ်ဝဲအိၣ်တသ့ဘၣ်နီၤ ပယီၤသုးဝဲအံၤမ့ၢ်ပၢတၢ်န့ၣ်နီၤ တၢ်မုာ်တၢ်ခုၣ်ဒၣ်ဝဲအိၣ်တသ့ဘၣ်နီၤ လၢတၢ်န့ၣ်အဃိနီၤ တဲဒၣ်နီၤ အဝဲန့ၣ် ပယီၤသုးခိၣ်ကျၢၢ်လၢအမ့ၢ်ဝဲဒၣ်နီၤ Senior General မင်းအောင်လှိုင် ဒၣ်ဝဲနီၤ အဝဲဒၣ်ဝဲနီၤ မ့ၢ်ခဲဝဲဒၣ်ပှၤထံဖိကီၢ်ဖိဒီး ခါဆူညါနီၤ ထံကီၢ်ခါဆူညါသပှၢ်ပှၢ်န့ၣ် အကြၢးစံၣ်လီၤကွံာ်ဝဲဒၣ်နီၤ ဒီး သုးမုၢ်ဒၣ်ဝဲန့ၣ်နီၤ တၢ်စိတၢ်ကမီၤန့ၣ် ကဘၣ်အိၣ်ဝဲဒၣ်လၢနီၤ ပဒိၣ်လၢထံဖိကီၢ်ဖိဃုထၢထီၣ်ဝဲဒၣ်အဖီလာ်မ့ၢ်နီၤ အဝဲတဲဝဲဒၣ်ဒ်န့ၣ်နီၤ ဒီးနမ့ၢ်ကွၢ်ဝဲဒၣ်န့ၣ်နီၤ ခဲအံၤန့ၣ် ကီၢ်ပယီၤဒၣ်ဝဲန့ၣ်နီၤ ကဲထီၣ်ဝဲဒၣ်ထံကီၢ်တဘ့ၣ်လၢ အိၣ်ဝဲဒၣ်ဒီးတၢ်စုဆူၣ်ခီၣ်တကးအါကတၢၢ်နီၤ တၢ်စုဆူၣ်ခီၣ်တကး တၢ်ခးသံ တၢ်မၤသံမၤဝီသ့ၣ်တဖၣ်အိၣ်ဝဲဒၣ်အါကတၢၢ်နီၤ ဒီးတကးဒံးဘၣ်န့ၣ်နီၤ လၢအပူၤကွံာ် 9 လါတီၢ်ပူၤဒၣ်ဝဲန့ၣ်နီၤ လၢပယီၤသုးဝဲအံၤ ပူထီၣ်လီထီၣ်တၢ်အပူၤန့ၣ်နီၤ ထံကီၢ်ဝဲအံၤန့ၣ်နီၤ တၢ်တၢထီၣ်တၢလီၤနီၤ ပှၤထံဖိကီၢ်ဖိအါန့ၢ်ဒံးအဂၤ 1000 ဘျဲၣ်န့ၣ် ဘၣ်တၢ်မၤသံအီၤနီၤ ထံဖိကီၢ်ဖိအါန့ၢ်ဒံး 1000 ဘျဲၣ်န့ၣ် ဘၣ်တၢ်မၤသံအီၤ ဒီး ပှၤလၢအကထိသ့ၣ်တဖၣ်န့ၣ် ဘၣ်တၢ်ဒၢနုာ်လၢဃိာ်ပူၤ ဒ်န့ၣ်အသိးနီၤ ပှၤကမျၢၢ်နီၤ 250,000 ဃၣ်ဃၣ်န့ၣ် ဘၣ်သူလီၤသုကျဲဝဲဒၣ်နီၤ ပှၤကမျၢၢ် 250,000 ဃၣ်ဃၣ်န့ၣ် ဘၣ်သူလီၤသုကျဲဝဲဒၣ်နီၤ ဒီးတချုးဒံးလၢပယီၤသုးမီၤစိရိၤဒၣ်ဝဲ ပူထီၣ်လီထီၣ်တၢ်ဒံးဘၣ်န့ၣ် ကီၢ်ပယီၤဝဲအံၤန့ၣ်နီၤ ပှၤလၢအလိၣ်ဘၣ်ဝဲဒၣ် humanitarian assistance န့ၣ် အိၣ်ဝဲဒၣ်တကကွဲၢ်နီၤ စံးတၢ်န့ၣ်လိၣ်ဘၣ်တၢ်မၤစၢၤနီၤ ဒ်န့ၣ်န့ၣ် အိၣ်ဝဲဒၣ်တကကွဲၢ် ဘၣ်ဆၣ်ဒီးခဲအံၤန့ၣ်နီၤ ပှၤလၢအလိၣ်ဘၣ်ဝဲဒၣ် humanitarian assistance နီၤ တၢ်အီၣ်တၢ်အီကသံၣ်ကသီတၢ်အိၣ်ကဒုလီၤဒ်န့ၣ်န့ၣ် လၢကီၢ်ပယီၤန့ၣ် အိၣ်ဝဲဒၣ်သၢကကွဲၢ်ညါန့ၣ်လီၤနီၤ. အဝဲန့ၣ်လၢ 9 လါအတီၢ်ပူၤနီၤ အိၣ်ဝဲဒၣ်သၢကကွဲၢ်ညါန့ၣ်လီၤနီၤ. အဃိသတးန့ၣ်နီၤ လၢပယီၤသုးဝဲအံၤအတၢ်ပၢဖီလာ်န့ၣ်နီၤ တၢ်ကဲထီၣ်လိၣ်ထီၣ်တသ့နီတမံၤဘၣ်. ဒီးအဝဲသ့ၣ်တဖၣ်န့ၣ်နီၤ သူဝဲဒၣ်တၢ်စုဆူၣ်ခီၣ်တကးနီၤ. ဒီးအဝဲအံၤန့ၣ် ထီဘိန့ၣ်မ့ၢ်ဝဲဒၣ်ပယီၤသုးအ strategy နီၤ မၤပျံၤမၤဖုးဝဲဒၣ်ပှၤကမျၢၢ် လၢပှၤကဒိကနၣ်အီၤအဂီၢ်နီၤ. အဃိသတးန့ၣ် ပအိၣ်လၢကီၢ်ပယီၤန့ၣ်နီၤ ပမ့ၢ်လဲၤထီၣ်ကၠိန့ၣ် ပှၤမၢပမၤဒ်အံၤ ဒီးယုၢ်လီၤနီၤ. ပှၤတပျဲဆိကမိၣ်ပတၢ်ဘၣ်, ပှၤတပျဲ သိၣ်လိပှၤလၢကူၣ်ထီၣ်ဖးလီၤနီၤ ဒ်န့ၣ်ဘၣ်နီၤ. ထီဘိန့ၣ် ရူဒ်သိးအဝဲန့ၣ် ထိၣ်ကံၢ်ဘီ ရူဒ်သိးထိၣ်ကံၢ်ဘီ တၢ်ဝဲန့ၣ်န့ၣ်နီၤ ကဲဝဲဒၣ်ပယီၤကလုာ်ဒူၣ်ဒိၣ်စိ ပယီၤသုးမီၤစိရိၤသ့ၣ်ဝဲအံၤနီၤ အ strategy ထီဘိန့ၣ် အဝဲသ့ၣ်အဲၣ်ဒိးကဲအဲၣ်ဒိးဝဲဒၣ်လၢပှၤကမျၢၢ်န့ၣ် ကမ့ၢ်ဝဲဒၣ် ပှၤလၢအကဲဝဲဒၣ်ဒ်လဲၣ် မၤဒ်သိးယတဲတဘၣ်မၤဒ်သိးယမၤတဂ့ၤနီၤ. စံးတၢ်န့ၣ် ငါပြောသလိုလုပ် ငါလုပ်သလိုမလုပ်နဲ့ ကဲဝဲဒၣ် ကျွန်စနစ် နီၤ ကုၢ်တၢ်ကူၣ်ဘၣ်ကူၣ်သ့သနူနီၤ. အဃိသတးန့ၣ် ပယီၤသုးဒၣ်ဝဲန့ၣ် မၤပျံၤမၤဖုးဝဲဒၣ်တၢ်ထီဘိ. အဃိသတးန့ၣ် လၢတၢ်ဆၢကတီၢ်ခဲအံၤန့ၣ် ပသ့ၣ်ညါဝဲဒၣ်နီၤ ပပျံၤတၢ်ဂ့ၤ တပျံၤတၢ်ဂ့ၤ ပယီၤသုးန့ၣ် ကမၤသံပှၤလီၤနီၤ. နမ့ၢ်အိၣ်လၢကီၢ်ပယီၤန့ၣ် အဃိသတးန့ၣ်နီၤ ပမ့ၢ်တပျံၤတၢ် ပမ့ၢ်ခီၣ်ဆၢက့ၤဟီဒ်န့ၣ်နီၤ အဝဲန့ၣ် တၢ်လီၤဆီဒ်န့ၣ် ကအိၣ်ထီၣ်နီၤ ပကဘၣ်ကူၣ်သ့ဝဲဒၣ်နီၤ ဟံးန့ၢ်တၢ်ဒိတၢ်တဲာ်လၢ Vietnam သ့ၣ်တဖၣ်နီၤ ထံကီၢ်ဒ်သိးအထူၣ်ဒ်သိးအမဲရကၤဒၣ်လဲာ် ဒုးအီၤတနၢၤဘၣ်လၢတၢ်မနုၤဃိလဲၣ် အဝဲသ့ၣ်တဖၣ်ဃူ အဝဲသ့ၣ်တဖၣ်တပျံၤတၢ်ဘၣ် အဝဲသ့ၣ်တဖၣ်န့ၣ်နီၤ ပၢၢ်ဆၢထီဒါဝဲဒၣ်နီၤ အဝဲန့ၣ် ကီၢ်အမဲရကၤလၢ ပှၤအမဲရကၤဖိလၢအလဲၤဒုးအီၤန့ၣ် လၢကျဲကိးဘိဒဲပိာ်မုၣ်ပိာ်ခွါ မုၢ်လံၢ်မုၢ်ပှၢ်ခဲလၢာ်ခဲဆ့နီၤ လၢတၢ်န့ၣ်အဃိနီၤ ပမ့ၢ်မၤဒ်န့ၣ်သပှၢ်ဒ်န့ၣ်နီၤ တၢ်မၤနၢၤန့ၣ် တအိၣ်ယံၤဒီးပှၤဘၣ်နီၤ. အဃိသတးန့ၣ် နကွၢ်ဒၣ်ပယီၤသုးပၢတၢ်အစိၤန့ၣ်နီၤ နထံၣ်လီၤအဝဲသ့ၣ်တဖၣ်န့ၣ်နီၤ ကူထီၣ်ကၤထီၣ်နီၤ ဆဲးထီၣ်လဲၤထီၣ်အသးမ့ၢ်ဝံၤန့ၣ် လဲၤထီၣ်ဃိထီၣ်ဝၣ်နီၤ ရၤလီၤလၢ MRTV ပယီၤသုးအတၢ်ကစီၣ်ဝဲန့ၣ် ဒ်သိးလၢအဝဲသ့ၣ်ထံကီၢ်ဝဲန့ၣ် တၢ်မနုၤမးတမၤသးဘၣ် တၢ်မုာ်တၢ်ခုၣ်ခဲလၢာ်လီၤနီၤ. ဘၣ်ဆၣ်ဒီးနီၤ နမ့ၢ်ကွၢ်ဝဲဒၣ်လၢနီၤ အဝဲန့ၣ် ခိခိၣ်ကစၢၢ်ကျါနီၤ မ့ၢ်ဂ့ၤနီၤ ဒီးလၢပှၤထံဖိကီၢ်ဖိမ့ၢ်ဂ့ၤ တမ့ၢ်လၢခိခိၣ်ကစၢၢ်ကျါဒၣ်လဲာ်နီၤ တၢ်ကီတၢ်ခဲဘၣ်ဝဲဒၣ်အါမးနီၤ. ဒီးဆူညါတခါအံၤန့ၣ်နီၤ အဝဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ PDF နီၤ မၤဟးဂီၤဝဲဒၣ်ပယီၤသုးဒၣ်ဝဲနီၤ အဘံယၤနီၤ ဒီးဘံယၤလၢသုအီဝဲဒၣ်လၢကီၢ်ပယီၤနီၤ မြန်မာစည်ဘီယာ န့ၣ်နီၤ အကဲဒၣ်ပယီၤသုးထုးထီၣ်ဝဲဒၣ် ပယီၤသုးအ company နီၤ. အဃိသတးန့ၣ် ကယဲၢ်ပှၤကညီဖိလၢအအိၣ်လၢ ဖဲလဲၣ်ဖဲလဲၣ်ဖဲလဲၣ်သ့ၣ်န့ၣ်နီၤ လၢကီၢ်ပယီၤပူၤလၢခိခိၣ်ပှၤလၢ်ကျါဂ့ၤ လၢဝ့ၢ်ပူၤဂ့ၤလၢဖဲလဲၣ်န့ၣ်နီၤ ဘံယၤတခါအံၤန့ၣ် တလိၣ်သုအီဘၣ်နီၤ. သုမ့ၢ်ဘၣ်သးအီသံးန့ၣ်နီၤ မၢပှၤမူပှၤဖှီၣ်အီသံးန့ၣ်နီၤ ဘၣ်မနုၤဃိလဲၣ်နီၤ သုမ့ၢ်အီန့ၣ်မ့ၢ်ဝဲဒၣ်သု support ဝဲဒၣ်နီၤ အဝဲန့ၣ် ပယီၤသုးအဃိန့ၣ် ကဲထီၣ်ဝဲဒၣ်လၢတနံၤညါအံၤနီၤ လၢ စစ်ကိုင်းတိုင်း ကောလင်းမြို့နယ် နီၤ ရွှေဘို မြစ်ကြီးနား ကျဲဖီခိၣ်ဒၣ်ဝဲန့ၣ်နီၤ အဝဲန့ၣ် ပယီၤသုးအကါ 12 ခိၣ်ဒၣ်ဝဲနီၤ ဟဲတီဝဲဒၣ်နီၤ အဝဲန့ၣ် ဘံယၤသ့ၣ်တဖၣ်လၢအမ့ၢ်ဝဲဒၣ် Adam Gold ဘံယၤသ့ၣ်တဖၣ်နီၤ လၢလါ October 17 သီမ့ၢ်နီၤ တမ့ၢ်နံၤညါအံၤဘၣ် 17 သီအနံၤ ဒီးဖဲန့ၣ်န့ၣ် PDF သ့ၣ်တဖၣ်န့ၣ်နီၤ PDF လၢအမ့ၢ်ဝဲဒၣ် KL PDF သ့ၣ်တဖၣ်နီၤ အဝဲသ့ၣ်တဖၣ်ပတုာ်ဝဲဒၣ်နီၤ သိလ့ၣ်ဝဲအံၤ ဒီးစစ်ဆေးဝဲဒၣ်နီၤ အကဲဒၣ် မြန်မာဘီယာ ဒဂုံဘီယာနီၤ Adam ဘီယာ Gold ဘီယာနီၤ အဝဲန့ၣ်ပယီၤသုးအဘံယၤလဲၣ်လဲၣ်နီၤ ဘံယၤလၢဘၣ်တၢ်ထုးအီၤလၢပယီၤသုးအ company သ့ၣ်တဖၣ်လီၤ. အဃိသတးန့ၣ်နီၤ အဝဲသ့ၣ်မၤဟးဂီၤကွံာ်ဝဲဒၣ်တၢ်နီၤ သိလ့ၣ် 12 ခိၣ်အကျါန့ၣ်နီၤ သၢခိၣ်န့ၣ်တီဝဲဒၣ်ဘံယၤသ့ၣ်တဖၣ်လဲၣ်လဲၣ်နီၤ အဃိသတးန့ၣ် အဝဲသ့ၣ်မၤဟးဂီၤကွံာ်ဝဲဒၣ်နီၤ ဆူညါတခါအီၤဒ်န့ၣ်နီၤ လၢအဝဲန့ၣ်တနံၤညါအံၤန့ၣ် တၢ်ဒုးကဲထီၣ်ဝဲဒၣ်လၢ ကရံၣ်နံၣ်ကီၢ်စဲၣ်ဘၣ်ယၤ ကရံၣ်နံၣ်ကီၢ်စဲၣ်ပူၤလီၤနီၤ လါ October 22 သီနီၤ ဟါလီၤခီ 9 နၣ်ရံၣ်တခီဖဲန့ၣ်နီၤ လၢကရံၣ်နံၣ်ကီၢ်စဲၣ် ဖဲခုံ ပြည်သူ့ကာကွယ်ရေးတပ်ဖွဲ့ နီၤ ဖဲခုံ PDF သ့ၣ်တဖၣ်န့ၣ်နီၤ တၢ်ခးလိာ်သးကဲထီၣ်ဝဲဒၣ်ဒီး ပယီၤသုးကျိၤ ခမရ 336 နီၤ ဖဲန့ၣ်န့ၣ် အဝဲသ့ၣ်နုာ်လီၤခးဝဲဒၣ်နီၤ ပယီၤသုးကျိၤ 336 လၢအအိၣ်ခိးဝဲဒၣ်က့မ့ၢ်နီၤ က့ဘီမ့ၢ်နီၤ နုာ်လီၤခးဝဲဒၣ် ဖဲန့ၣ်န့ၣ်နီၤ ပယီၤသုးဒၣ်ဝဲန့ၣ်နီၤ သံဝဲဒၣ် ခဲလၢာ်ခဲဆ့န့ၣ် တစှၤန့ၢ်ယဲၢ်ဂၤဘၣ်နီၤ ဒီးအဝဲသ့ၣ်မၤန့ၢ်စ့ၢ်ကီးဝဲဒၣ်နီၤ မၤန့ၢ်စ့ၢ်ကီးဝဲဒၣ်ကျိယဲၢ်ခိၣ်နီၤ မ့ၢ်ဝံၤန့ၣ် အဝဲသ့ၣ်ဟဲက့ၤသုးက့ၤဝဲအသးမ့ၢ်နီၤ အဃိသတးန့ၣ် အကဲဒၣ်လၢလဲၤနုာ်လီၤခးဖုဝဲဒၣ်ဒ်န့ၣ်လီၤနီၤ လဲၤနုာ်လီၤခးဖု အဃိသတးန့ၣ်နီၤ အအံၤန့ၣ် ယဲၢ်တဂၤဘၣ်ဒိမ့ၢ်နီၤ ဘၣ်ဒိနးဒိၣ်မးနီၤ မ့ၢ်မတၤမၤလဲၣ်သ့ၣ်ညါဘၣ်နီၤ ဘၣ်ဆၣ်ဒီး ပှၤကမျၢၢ်အဝဲန့ၣ်နံၤဘၣ်ဖးလဲအီၤမ့ၢ်နီၤ ပှၤကမျၢၢ်နံၤဘၣ်ဖးလဲအီၤ ဒီးခဲခဲအံၤန့ၣ်နီၤ တဘၣ်ဆိကမိၣ်လၢသုကဲပှၤကမျၢၢ်ဒီးအဝဲန့ၣ် သုတ ပကတဲတၢ်လဲၣ် ထီဒါဝဲဒၣ်ပယီၤသုးမီၤစိရိၤဝဲအံၤအဃိန့ၣ်နီၤ အကပျဲပူၤသုသးသမူန့ၣ်နီၤ တဘၣ်ဆိကမိၣ်တဂ့ၤနီၤ ဘၣ်မနုၤဃိလဲၣ်နီၤ အဖီၣ်ဝဲဒၣ်ပှၤကမျၢၢ်နီၤ မ့ၢ်ဝံၤန့ၣ် အမၤဒံးမၤဒၢးဝဲဒၣ်နီၤ မ့ၢ်ဝံၤန့ၣ် အဖီၣ်ဝဲဒၣ်နီၤ မ့ၢ်ဝံၤန့ၣ် အဟံးန့ၢ်ဝဲဒၣ်တၢ်စုကဝဲၤသ့ၣ်မနုၤမတၤသ့ၣ်ဒီး ပာ်လီၤဝဲလၢအမဲာ်ညါဒီး ဒိဝဲဒၣ်တၢ်ဂီၤ မ့ၢ်ဝံၤန့ၣ် တဲဒၣ်လၢ အိ ပှၤသ့ၣ်တဖၣ်အံၤန့ၣ်မ့ၢ်ဝဲဒၣ် PDF သ့ၣ်တဖၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ် ပှၤလၢအပူထီၣ်လီထီၣ်တၢ်သ့ၣ်တဖၣ်နီၤ အဃိသတးန့ၣ် အဝဲအ strategy အဲၣ်ဒိးမၤပျံၤမၤဖုးဘၣ်နီၤ အဲၣ်ဒိးပျးဝဲဒၣ် ကွၢ်လၢအံၤနီၤ သုမ့ၢ်မၤတၢ်ဝဲအံၤန့ၣ် ပကမၤသုဒ်အံၤနီၤ အဃိသတးန့ၣ် ပကဘၣ်ပျးက့ၤအီၤလၢ ပတပျံၤနီတစဲးဘၣ်နီၤ ပကဟူး ပကဒုးသကိးနီၤ အဃိသတးန့ၣ် PDF သ့ၣ်တဖၣ်ဒုးဝဲဒၣ်လံ ဒီးပကဘၣ်ဆီၣ်ထွဲဝဲဒၣ်အဝဲသ့ၣ်တဖၣ်နီၤ ဘၣ်ဆီၣ်ထွဲဝဲဒၣ်အဝဲသ့ၣ်တဖၣ် ဒ်သိးတၢ်ဒုးတၢ်ယၤဝဲအံၤန့ၣ်နီၤ ကဲထီၣ်လိၣ်ထီၣ်ဝဲဒၣ်နီၤ တၢ်ဒုးတၢ်ယၤဝဲအံၤန့ၣ်နီၤ ကကတၢၢ်ကွံာ်ဝဲဒၣ်ချ့ချ့နီၤ ဒီးကကတၢၢ်ကွံာ်ဝဲဒၣ်ဖဲလဲၣ် ကကတၢၢ်ကွံာ်ဝဲဒၣ်ဖဲလၢနီၤ ပှၤတဒူၣ်အံၤန့ၣ်နီၤ လီၤမၢ်ကွံာ်ဝဲဒၣ်လၢနီၤ ကီၢ်ပယီၤအမဲာ်ဖံးဖီခိၣ်နီၤ အဝဲအံၤန့ၣ်နီၤ တၢ်ဒုးတၢ်ယၤလၢကီၢ်ပယီၤဝဲန့ၣ်နီၤ ပတုာ်ဝဲဒၣ်ကသ့လီၤနီၤ အဃိသတးန့ၣ် လၢအနံၣ် 70 ဘျဲၣ်အတီၢ်ပူၤနီၤ ပှၤတဒူၣ်အံၤန့ၣ်နီၤ အဝဲန့ၣ်ဒိးစိလၢကီၢ်ပယီၤပူၤ မၤဟးဂီၤကီၢ်ပယီၤနီၤ ဒီတဘ့ၣ်နီၤ တုၤလၢခဲခဲအံၤလံမ့ၢ်နီၤ အဃိသတးန့ၣ် ပကဘၣ်ဒုးတုၤအဝဲသ့ၣ်လီၤမၢ်နီၤ ဒီးဆူညါတခါန့ၣ်နီၤ တၢ်ကစီၣ်တခါအံၤန့ၣ် အဝဲန့ၣ် ဆိကမိၣ်ထံၣ်စ့ၢ်ကီးဝဲဒၣ်လၢ KIC တၢ်ကစီၣ်ပာ်ဖျါစ့ၢ်ကီးဝဲဒၣ် တဲဒၣ်လၢ မြဝတီ န့ၣ်နီၤ ပှၤလၢအနီၣ်ဝဲဒၣ် cycle taxi တဂၤန့ၣ်နီၤ ပှၤအဝဲန့ၣ်ကူးဝဲဒၣ်ကိၣ်ဘၣ်ဒီး ပှၤလူဝဲဒၣ်အဝဲန့ၣ် အ cycle မ့ၢ်နီၤ အဃိသတးန့ၣ် လၢထံကီၢ်တၢ်တၢထီၣ်တၢလီၤဒ်ဆၢကတီၢ်န့ၣ်နီၤ ပှၤလၢအကဒီသဒၢဝဲဒၣ်ပှၤကမျၢၢ်တအိၣ်ဘၣ်နီၤ ပှၤလၢအကိးလီၤသးလၢအကဒီသဒၢပှၤကမျၢၢ်န့ၣ် အကဲထီၣ်ဝဲဒၣ်ပှၤကမျၢၢ်အဒုၣ်ဒါဒိၣ်ကတၢၢ်လၢပျၢၤလံၤလံၤလံနီၤ အဃိသတးန့ၣ်နီၤ တၢ်လီၤပျံၤလီၤဖုးအဆၢကတီၢ်မ့ၢ်နီၤ တဲဒၣ်လၢလါ October အသီ 20 အနံၤန့ၣ်နီၤ ဘၣ်ဒၣ်လၢဂီၤခီအနၣ်ရံၣ် 10 ထဲန့ၣ်နီၤ လၢ မြဝတီ ဝ့ၢ်နီၤ ရပ်ကွက် နီၣ်ဂံၢ် 5 ဖဲန့ၣ်နီၤ ပှၤလၢအအိၣ်ဝဲဒၣ်လၢ ယ့ၣ်ပူၤသဝီဖဲန့ၣ်နီၤ cycle taxi အနံၣ်ဘၣ်န့ၣ် 38 နီၤ အဝဲအမံၤမ့ၢ်ဝဲဒၣ် ဦးကျော်မင်း အသးနံၣ်ဝဲဒၣ် 40 နီၤ ဒီးတဲဒၣ်ပှၤလၢအအိၣ်ဝဲဒၣ်လၢဟံၣ်ဃၢၤနီၤ လၢအမ့ၢ်ဝဲဒၣ် ဦးဝင်းထွန်း ဒီးအဖိခွါနီၤ ချစ်အောင်သန်း နီၤ ခံဂၤန့ၣ်နီၤ ပတဲတၢ်လဲၣ် ဃ့ဒိလဲဝဲဒၣ် cycle ဒီးအဝဲကလဲၤဆှၢအီၤဒ်န့ၣ်မ့ၢ်နီၤ taxi အပိာ်စၢ် ဒီးအဝဲလဲၤဆှၢဝဲဒၣ်နီၤ ဒီးတဲဝဲဒၣ်တုၤလၢတၢ်လီၢ်တတီၤန့ၣ်နီၤ ပှၤဒီဖိပၢ်ခံဂၤန့ၣ်နီၤ အကူးဝဲဒၣ်ပှၤနီၣ် cycle တဂၤန့ၣ် အကိးဒၣ်ဟဲစံၣ်တီၣ်ဝဲဒၣ် cycle နီၤ နာ်က့သ့ၣ်နီၤ လဲၤတုၤဝဲဒၣ်လၢတိၤခီၣ်ထံးတယံာ်တဘူၣ်ဘၣ်ဒီးပှၤဖီၣ်န့ၢ်က့ၤဝဲဒၣ်ပှၤခံဂၤန့ၣ် ဒီးမ့မ့ၢ်ဒၣ်ပှၤတဂၤလၢအဘၣ်ဒိအီၤဒ်န့ၣ် အတသံဘၣ်နီၤ ပှၤလဲၤဆှၢလၢတၢ်ဆါဟံၣ်နာ်က့သ့ၣ်အီၤဒ်န့ၣ် ပှၤကူးဝဲနကိးဒုး ဘ့ၣ်တဃံး, ဘ့ၣ်တဃံးဖးနးညါ. ခဲအံၤန့ၣ် ယကပျးန့ၢ်ဝဲဒၣ်သုနီၤ video အဝဲတခါန့ၣ်ကဲဒၣ်လၢဆ့ကီၢ်စဲၣ်ဒၣ်ဝဲနီၤ ထးတလးဝ့ၤဒၣ်ဝဲန့ၣ်နီၤ PDF ဒၣ်ဝဲန့ၣ် အဝဲသ့ၣ်တဖၣ်န့ၣ် မၤပိၢ်ဖးထီၣ်ဝဲဒၣ်မ့ၣ်ပိၢ်လၢ အဝဲန့ၣ်ကျဲနီၤ အဝဲန့ၣ်တိၤတဘိန့ၣ်နီၤ မၤဟးဂီၤကွံာ်ဝဲဒၣ် ဒ်သိးပယီၤသုးဟဲထီၣ်ဝဲဒၣ်တသ့တဂ့ၤနီၤ ဒီးတၢ်လီၢ်မုာ်ဒိၣ်မး ဆ့ကီၢ်စဲၣ်နာ်က့သ့ၣ် ယကွၢ်တၢ်လီၢ်တမုာ်ယၤ ယကွၢ်တၢ်လီၢ်တခါအံၤပျီညါနီၤ လၢထံကီၢ်စဲၣ်မ့ၢ်နီၤ အိၣ်ဒီးတၢ်လုၢ်တၢ်တြီၤဒီးအဝဲန့ၣ်စံာ်ပျီနီၤ အဃိသတးန့ၣ် မၤပိၢ်ဖးထီၣ်နီၤ ကီၢ်ပယီၤတဘ့ၣ်ဟးဂီၤလၢာ်လံနီၤ ပယီၤသုးပဒုးတၢ်မ့ၢ်နၢၤဒီးကီၢ်ပယီၤအံၤန့ၣ် ပှၤဘၣ်က့ၤဘှီထီၣ်ခါဃ့ညါနာ်က့ တၢ်ဂ့ၢ်ကီတအိၣ်ဘၣ်နီၤ အရ့မ့ၢ်ဒိၣ်လၢနီၤ အဝဲန့ၣ် သုးမီၤစိရိၤဝဲအံၤန့ၣ်နီၤ မ့ၢ်တအိၣ်လၢၤဘၣ်န့ၣ် ဘၣ်ဘှီထီၣ်ဆံးအါဆံးအါန့ၣ် တၢ်ဂ့ၢ်ကီတအိၣ်ဘၣ်နီၤ ဘၣ်မနုၤဃိလဲၣ် ထံကီၢ်တၢ်မုာ်တၢ်ခုၣ်မ့ၢ်အိၣ်န့ၣ်နီၤ ညီဒိၣ်မးနီၤ တၢ်လၢထံကီၢ်န့ၣ်နီၤ တၢ်ဒုးတၢ်ယၤမ့ၢ်တအိၣ်ဘၣ်န့ၣ်နီၤ လဲၤထီၣ်လဲၤထီၣ် ချ့ဒိၣ်ကတၢၢ်လီၤ. ထံဒိၣ်ကီၢ်လဲၢ်လၢအဲၣ်ဒိးဟဲဘျၢလီၤစ့အိၣ်ဒီဒူၣ်, ထံဒိၣ်ကီၢ်လဲၢ်လၢအဲၣ်ဒိးဟဲမၤစံးဘှီယဲအိၣ်ဒီဒူၣ်, အဝဲသ့ၣ်ကတ့ထီၣ်န့ၢ်တိၤမနုၤမတၤန့ၣ်နီၤ ချ့သဒံးလီၤ. အရ့ဒိၣ်ဒၣ်လီၤလၢနီၤ ထံရူၢ်ကီၢ်သဲးတဝဲန့ၣ်နီၤ တၢ်ဂၢၢ်တၢ်ကျၢၤကအိၣ်အဂီၢ်မ့ၢ်နီၤ. ဒီးအဝဲတခါန့ၣ်နီၤ တၢ်ဒုးတခါအံၤအီၤဒ်န့ၣ် တၢ်ဒုးဖဲလဲၣ်တသ့ၣ်ညါဘၣ်နာ်က့ ဘၣ်ယၤလၢအဝဲန့ၣ်ကရံၣ်နံၣ်ကီၢ်စဲၣ်လီၤ. အိၣ်တခါယကပျးန့ၢ်သု ရှမ်းပြည်နယ်, ကယားပြည်နယ်နီၤ လၢကရံၣ်နံၣ်ကီၢ်စဲၣ် လၢတၢ်ဒုးတၢ်ယၤန့ၣ်နီၤ တမူန့ၣ် မ့ၢ်ဝဲဒၣ်လၢနဘၣ်ဃးဝဲဒၣ်လၢ ပမ့ၢ်ဝဲဒၣ်ဟဲက့ၤဘၣ်ဖိန့ၣ် နဘၣ်ဝဲဒၣ် တၢ်ဒုးတၢ်ယၤဆၢကတီၢ်မ့ၢ်နီၤ Never trust them. တလိၣ်ခူၣ်လီၤဘၣ်ပှၤဒူၣ်န့ၣ်နီၤ မၢသးဘျါထံဖျိးက့ၤလၢ လာပြီ လာပြီ။ သွားပြီလေ ရှေ့မှာ သွားပြီ။ ကွက်တိပဲ ရတယ် ဆရာ ရတယ်နော်။ ဘာဖြစ် အဝဲန့ၣ်တၢ်ဒုးနီၤ အဘၣ်ဒိတဂၤနီၤ ထံၣ်လီၤနီၤ အဝဲန့ၣ် တပျးထံလီၤကတၢၢ်လၢၤဘၣ်. Okay နီၤ တနံၤညါအံၤန့ၣ်နီၤ အကဲဝဲဒၣ် fall break အဃိန့ၣ် ယဟးလိာ်ကွဲစၢၤဝဲဒၣ်ယဖိနီၤ ယလဲၤဟးဝဲဒၣ်လၢ တၢ်လီၢ်တခါအံၤန့ၣ် အကိးလဲၣ် ဒီးကါန့ၣ်မံခံဂၤ ပလဲၤဝဲဒၣ်လၢ pumpkin patch မး ပဆံဂၤန့ၣ် pumpkin patch လၢ Iowa ပူၤနီၤ ဃိသတးန့ၣ် Solmaz, Solmaz, ပှၤအိၣ်ဘူးလၢ Solmaz အိၣ်တဂၤဂၤ အကိးဝဲဒၣ်မံၤလၢခီပျဲ S O L S M A, Solmaz န့ၣ်ပှၤမံၤ အိၣ်ဝဲဒၣ်လၢ Sanborn, Sanborn. အဝဲန့ၣ် လူၤခံးသၣ်ဒီဒူၣ်ဒီထၢနီၤ, အမဲရကၤလူၤခံးသၣ်ဆဲအံၤ တဒ်သိးလၢအဝဲန့ၣ် ပထံလီၢ်ကီၢ်ပူၤလူၤခံးသၣ်နီၤ, အီၣ်တဘဲနီၤစဲး တၢ်ခါန့ၣ် အဝဲသ့ၣ်တ့ဝဲဒၣ် pie သ့ၣ်နီၤ, တ့ဝဲဒၣ် pie သ့ၣ် မ့ၢ်ဝံၤန့ၣ် မၤဝဲဒၣ် pumpkin spice သ့ၣ်မတၤသ့ၣ်မ့ၢ်နီၤ, နာ်က့မ့ၢ်ဘၣ်အဝဲန့ၣ်ဖီအီၣ်ဒံး တၢ်ခါန့ၣ်ဒီး အီၣ်တသ့နီၤစဲးဘၣ်. အဃိန့ၣ် လဲၤဟးလိာ်ကွဲစဲး တၢ်အုၣ်ဖိခံဒုန့ၣ် ဘၣ်လၢယဖိခွါအဒိၣ်တဂၤန့ၣ် အဝဲန့ၣ် fall break မ့ၢ် ယဟံးန့ၢ်ဝဲဒၣ် အခွဲးတသီလၢတၢ်မၤ လၢန့ၣ် ဟးလိာ်ကွဲစဲးဝဲသ့ၣ် ယမ့ၢ်ယဖိခွါဒိတၢ်ဂီၤလဲၤလူၤ ဒိတဘ့ၣ်ကွၢ်တဂ့ၤဘၣ် ဒ်ဒိတဘ့ၣ်ကွၢ်တဂ့ၤဘၣ် ဒ်နဖီတူၢ်လီၤယၤ က့ၤလဲၤလဲၤလီၤ ဘၣ်နၤ သၢဘၣ်နၤ ယံၤဘၣ်နၤ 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 လၢတဖျၢၣ်ခိးဘၣ် ယကိးဘၣ်ဖးဒိၣ်ခံဖျၢၣ် Alright တဟါညါအံၤန့ၣ် မ့ၢ်ဒၣ်ပှဲၤအံၤလီၤနီၤ. တၢ်ဘျုးကိးဂၤဒဲးနီၤ, တၢ်ဘျုးလၢသုကွၢ်ဝဲဒၣ်တၢ်ကစီၣ်နီၤ, တၢ်ဘျုးလၢသုဒိကနၣ်ဒၣ်တၢ်ကစီၣ် ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်န့ၣ်တက့ၢ်. နၤလၢအဂ့ၤကိးဂၤဒဲး. တဟီၣ်ဘၣ် ယဖိခွါဆံန့ၣ်နီၤ, ဟးစံၣ်လဲၤလုၢ်နီၤ, တဟီၣ်ဘၣ် သးဖှံလီၤ. နၤလၢအဂ့ၤ bye bye.